တၢ်ဘျုးဒိၣ်မး, ပစံးဘျုးက့ၤ ပၢ်သးကစံးထီၣ်ပတြၢၤကစၢ်ယွၤ ကိးဂၤဒဲးစ့ၢ်ကီးလီၤ. နံၤလၢအဂ့ၤကိးဂၤဒဲးလီၤ. မၤန့ၢ်အီၣ်ကဲ ပူၤဒုၣ်ပူၤဒါခဲလၢာ်တက့ၢ်. တနံၤညါအံၤ ယသးခုဒိၣ်မး, ယစံးဘျုးကစၢ်ယွၤလၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤ, ယစံးဘျုးသရၣ်ဒိၣ်လၢကွဲမုာ်ယၤလၢတနံၤညါအံၤအဃိလီၤ. မုၢ်မဆါတနံၤညါအံၤ ပကွၢ်က့ၤ ပတၢ်လဲၤခီဖျိ တဘျီဘျီလၢအမုာ် တဘျီဘျီအကီအခဲ, တၢ်မၤကွၢ်အါမံၤအါမံၤ ပဘၣ်လဲၤခီဖျိလီၤ. ပကီၢ်ဆီတံၢ်ဖိလံၤသ့ၣ်တဖၣ် ဘၣ်သုးလီၢ်သုးကျဲ ဘၣ်ဃုာ်မုာ်အဖျိး, ဘၣ်အအိၣ်လၢတၢ်လီၢ်အါပူၤအါတီၤ, တုၤဒၣ်လဲာ်တနီၤနီၤဘၣ်လဲၤခီဖျိ မဲာ်အုအီၣ်ကွံာ်အဟံၣ်ဃီ တုၤဒၣ်လဲာ်ပတီၢ်ဝဲန့ၣ်, တဘျီဘျီဒၣ်လဲာ်တၢ်သ့ၣ်တဖၣ် မ့မ့ၢ်က့ၤဆိကမိၣ်န့ၣ် ပသးက့ၤတထီၣ်, ပဘၣ်ကီအုဘၣ်ပသးအိၣ်ဝဲလီၤ. လၢပတၢ်လဲၤခီဖျိအဖီခိၣ်, သနာ်က့ဒီပုၢ်ဝဲၢ်သ့ၣ်ဧၢ, ကစၢ်လၢပဘါအီၤန့ၣ် မ့ၢ်ကစၢ်လၢအမူလီၤန့ၣ်န့ၣ် သ့ၣ်နီၣ်ထီၣ်က့ၤအီၤတက့ၢ်. အဝဲအံၤတၢ်ဂံၢ်တၢ်ဘါအသီကဟဲအိၣ်ဖျဲၣ်ထီၣ်က့ၤလၢနပူၤသပှၢ်ကတၢၢ်လီၤ. ပကွၢ်က့ၤ 2023 နံၣ် ဒီတနံၣ်ညါကစၢ်ယွၤဆှၢပှၤ လၢတၢ်လဲၤခီဖျိအပူၤ တၢ်အိၣ်သး, တၢ်မၤအသး, တၢ်လဲၤခီဖျိတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဘၣ်ဆၣ်က့န့ၣ်ဒီး, ယွၤလၢအအဲၣ်ပှၤ မၤတၢ်လၢပဂီၢ်လီၤလးဒိၣ်မးလီၤ. ဖဲပဘၣ်မုာ်ကတီၢ်ပၢပှၤဆှၢပှၤတမျိုး, ဖဲပဘၣ်ကီဘၣ်ခဲကတီၢ်ပၢပှၤဆှၢပှၤတမျိုး, မၤတၢ်လၢပဂီၢ်, မၤတၢ်လၢပဟံၣ်ဖိဃီဖိဒူၣ်ဖိထၢဖိအဂီၢ် အဂ့ၤအတၢၢ်အဘၣ်ကတၢၢ်လီၤ. အဃိဒီးဖဲလၢပအၢၣ်လီၤကစၢ်ယွၤ အတၢ်ဘၣ်သးဒီးနာ်အီၤလၢသူၣ်ဒီဖျၢၣ်သးဒီဖျၢၣ်န့ၣ်န့ၣ်, အဝဲပသးဟးဂီၤလီၤတအိၣ်ဘၣ်. 2024 နံၣ် အသီကဒီးကဒီးဟဲတုၤပှၤလံ. ဒီပုၢ်ဝဲၢ်သ့ၣ်ဧၢ, ပသးသမူတၢ်လဲၤတနံၤဘၣ်တနံၤ ပှၤလၢကဆှၢပှၤန့ၣ်မ့ၢ်ဒၣ်ကစၢ်ယွၤလီၤ. ပဘၣ်မုၢ်လၢ်တၢ်လၢအီၤလီၤ. ပဘၣ်ကွၢ်ဃီၤတၢ်ဆူအအိၣ်လီၤ. ဒီးပဘၣ်ပျဲအဝဲဟံးပစု လၢပကလဲၤတၢ်အဂီၢ်စ့ၢ်ကီးလီၤ. တုၤမ့ၢ်နပျဲကစၢ်ယွၤဟံးနစုလံန့ၣ်န့ၣ် အဝဲ 2024 နံၣ် နကပှဲၤဒီးတၢ်မၤနၢၤ, နကပှဲၤဒီးတၢ်သူၣ်ခုသးခု, ဒ်ကစၢ်ယွၤအတၢ်အၢၣ်လီၤအီလီၤအိၣ်ဝဲအသိးစ့ၢ်ကီးန့ၣ်လီၤ. ယအဲၣ်ဒိးဖးဖျါထီၣ်က့ၤယဲလံာ်စီဆှံအသီတဘျီစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 16 အဆၢဖိ 33, ယစံးဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခုတလ့ၤတက့ၢ်. ယမၤနၢၤလံဟီၣ်ခိၣ်လံ. ခံတီၤတတီၤန့ၣ် ဖျါဖဲဖံလံးပံးအဆၢဒိၣ် 1 အဆၢဖိ 29, အဂ့ၢ်ဒ်အံၤ, တၢ်ဟ့ၣ်သုလၢခရံာ်အဂီၢ် ထဲလၢသုကစူၢ်က့ၤနာ်က့ၤအီၤတမ့ၢ်ဘၣ်. မ့ၢ်လၢသုကဘၣ်တၢ်နးတၢ်ဖှီၣ်လၢအဂီၢ်စ့ၢ်ကီးလီၤ. တနံၤညါအံၤ တၢ်ဂ့ၢ်မိၢ်ပှၢ်လၢပကမၤလိသကိးန့ၣ်မ့ၢ်ဝဲဒၣ် ပှၤခရံာ်ဖိလၢအစူၢ်က့ၤနာ်က့ၤခရံာ် လၢအမၤနၢၤတၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်. ပှၤခရံာ်ဖိလၢအစူၢ်က့ၤနာ်က့ၤခရံာ် လၢအမၤနၢၤတၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်. တၢ်ကတိၤလၢညါ တၢ်ဘူၣ်တၢ်ဘါအါမံၤအါကလုာ်န့ၣ်န့ၣ် လၢအကျါ ကီတၢ်တၢ်ဘူၣ်တၢ်ဘါ, အဝဲသ့ၣ်တၢ်ဘူၣ်တၢ်ဘါအတၢ်မ့ၢ်တၢ်တီအခိၣ်သ့ၣ်န့ၣ် တဲဒၣ်တၢ်မနုၤလဲၣ်န့ၣ် တၢ်အိၣ်မူအံၤမ့ၢ်ဒၣ်တၢ်တူၢ်ဘၣ်ခီၣ်ဘၣ်လီၤ. အါတက့ၢ်ပမ့ၢ်ဟဲလၢ အဝဲသ့ၣ် ပှၤသံမ့ၢ်နီၤ အါတက့ၢ်မၤဒၣ်ဖဲအံၤစး အိၣ်က့ၤနာ်က့ၤသ့က့ၤ တၢ်သၢခါန့ၣ် ပထံၣ်ဘၣ်ထီဘိလီၤ. ဒီးပကွၢ်က့ၤပဝဲလၢအမ့ၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် လၢပလံာ်စီဆှံအပူၤစ့ၢ်ကီးန့ၣ်ဒီး ဘၣ်ဃးဒီးတၢ်အိၣ်မူအံၤ မ့ၢ်တၢ်တူၢ်ဘၣ်ခီၣ်ဘၣ်အဂ့ၢ်န့ၣ် ဘၣ်တၢ်ယၢၤထီၣ်အါမးန့ၣ်လီၤ. အဝဲအံၤပမ့ၢ်စးထီၣ်ဖးအီၤလၢ 1 မိၤၡ့အပူၤန့ၣ် ပကထံၣ်ဘၣ် ပှၤကညီအတၢ်အိၣ်မူဘၣ်ဃးဒီးတၢ်တူၢ်ဘၣ်ခီၣ်ဘၣ်အဂ့ၢ်န့ၣ်န့ၣ် အဝဲပကစးထီၣ်ဖးဘၣ်အီၤစ့ၢ်ကီးန့ၣ်လီၤ. 1 မိၤၡ့အဆၢဒိၣ် 3 အဆၢဖိ 16, 17 န့ၣ်တဲဒၣ်, ဒီးစံးဘၣ်ပိာ်မုၣ်န့ၣ်, နဒၢထီၣ်ဒီးတၢ်ဆိးကဲန့ၣ် ယကမၤအါထီၣ်အါအါကလဲာ်, ဒီးနကဆံးစၢ်န့ၢ်နဖိဒီးနသူၣ်အုးသးအုးလီၤ. ဒီးနကသန့ၤနသးလၢနဝၤဒီးအဝဲဒၣ်ကပၢနၤလီၤ. ဒီးစံးဘၣ်ပိာ်ခွါန့ၣ်, မ့ၢ်နဒိကနၣ်နမါအကလုၢ်ဒီးအီၣ်သ့ၣ်သၣ်လၢ ယမါလိာ်နၤအီၣ်အီၤတဂ့ၤန့ၣ်ဒီး, ဟီၣ်ခိၣ်ဘၣ်ဆိၣ်အၢလၢနဃိလီၤ. နကအီၣ်တၢ်ဘၣ်ဃးဒီးအီၤ, အိၣ်ဒီးတၢ်ဘၣ်ကိၢ်ဘၣ်ဂီၤမုၢ်နံၤလၢနမူခဲလၢာ်လီၤ. ဒီပုၢ်ဝဲၢ်သ့ၣ်ဧၢ, တၢ်လၢပဝဲပှၤကညီတၢ်တူၢ်ဘၣ်ခီၣ်ဘၣ်အခီၣ်ထံးန့ၣ် ဟဲဒၣ်လၢတၢ်တဒိကနၣ်ကစၢ်ယွၤအတၢ်မၤလိာ်လီၤ. ယိၤဘးအဆၢဒိၣ် 14 အဆၢဖိ 1 န့ၣ်တဲဒၣ်, ပှၤကညီလၢအအိၣ်ဖျဲၣ်ဝဲလၢပိာ်မုၣ်န့ၣ် အိၣ်ဝဲစှၤနံၤစးသီဒီးပှဲၤဝဲဒီးတၢ်ကိၢ်တၢ်ဂီၤလီၤ. တၢ်ကတိၤလၢအမ့ၢ်ဝဲဒၣ်တၢ်ကိၢ်တၢ်ဂီၤန့ၣ် အဝဲမ့ၢ်ဒၣ်တၢ်တူၢ်ဘၣ်ခီၣ်ဘၣ်, ဒီးပာ်ဖျါထီၣ်ဝဲဒၣ်တၢ်တူၢ်ဘၣ်ခီၣ်ဘၣ်တခါလီၤ. ဒီးကစၢ်ယ့ၣ်ၡူးခရံာ်စံးဝဲဒၣ်ဖဲ ယိၤဟၣ်အဆၢဒိၣ် 16, 33 န့ၣ်န့ၣ်, လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤ. တတဲဘၣ်လၢဟီၣ်ခိၣ်အံၤသုကဘၣ်မုာ်ဘၣ်. တဲဘၣ်လၢလၢဟီၣ်ခိၣ်သုကဘၣ်တၢ်ဖီၣ်လီၤ. တၢ်ကတိၤလၢအမ့ၢ်တၢ်ဖီၣ်အံၤစ့ၢ်ကီးမ့ၢ်အန့ၣ် မ့ၢ်ဝဲဒၣ် ပာ်ဖျါထီၣ်ဝဲဒၣ် တၢ်တူၢ်ဘၣ်ခီၣ်ဘၣ်တၢ်တခါလီၤ. ဘၣ်ဆၣ်သနာ်က့န့ၣ်ဒီး တပာ်ကတိၤဝဲဒၣ်ဖဲန့ၣ်ဘၣ်. ဆဲးတဲကဒီးဝဲဒၣ်လၢ ပာ်သုသးခုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ပဝဲပှၤခရံာ်ဖိတၢ်ဘူၣ်တၢ်ဘါ မ့ၢ်စးထီၣ်အသးလၢတၢ်တူၢ်ဘၣ်ခီၣ်ဘၣ်ဘၣ်ဆၣ်ဒီး ကဘၣ်ကတိၤဝဲဒၣ်လၢတၢ်မၤနၢၤလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ပတဲလၢတၢ်မၤနၢၤလၢကစၢ်ယ့ၣ်ၡူးခရံာ်မၤန့ၢ်ပှၤအံၤန့ၣ် မ့ၢ်ဒၣ်ပကဘၣ်စူၢ်က့ၤနာ်က့ၤအီၤလၢအဝဲမ့ၢ်ကစၢ်တဂၤလၢ အမၤနၢၤတၢ်သံဒီးအိးဆၢထၢၣ်သမူထီၣ်က့ၤ အဂ့ၢ်စ့ၢ်ကီးန့ၣ်လီၤ. ဖဲယိၤဟၣ်အဆၢဒိၣ် 5 အဆၢဖိ 1 ဒီး 4 န့ၣ် စံးဝဲဒ်အံၤလီၤ. ဖဲဒၣ်ပှၤလၢအနာ်လၢယ့ၣ်ၡူးမ့ၢ်ခရံာ်ကိးဂၤဒဲးန့ၣ် အိၣ်ဖျဲၣ်လံလၢယွၤလံ. အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်ဒီး, ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အအံၤပတၢ်နာ်လီၤ. ဖဲန့ၣ်န့ၣ် ပာ်ဖျါထီၣ်ဝဲဒၣ် ပှၤခရံာ်ဖိ မၤနၢၤဟီၣ်ခိၣ် တၢ်ကွၢ်ဆၢၣ်မဲာ် တၢ်တူၢ်ဘၣ်ခီၣ်ဘၣ် ခီဖျိဝဲဒၣ်လၢ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ခီဖျိဝဲသ့ဒၣ်လၢာ်လၢ မ့ၢ်ဒၣ်အိၣ်ဒီးတၢ်စူၢ်တၢ်နာ်လၢအဂၢၢ်ကျၢၤလီၤ. အဃိဒီးလၢ ပကလဲၤခီဖျိတၢ်သ့ၣ်တဖၣ်ကသ့ကန့ၢ်အဂီၢ်န့ၣ် အရ့ဒိၣ်ကတၢၢ် တၢ်ပာ်သူၣ်ပာ်သး တၢ်နွံသ့ၣ်တဖၣ်ကြၢးအိၣ်ဒီးပှၤလဲၣ်. ဒ်သိးဒီးပကလဲၤခီဖျိတၢ်သ့ၣ်တဖၣ်ကသ့ကန့ၢ်အဂီၢ်န့ၣ်န့ၣ် တၢ်ပာ်သူၣ်ပာ်သးမနုၤသ့ၣ်တဖၣ်လၢကြၢးအိၣ်ဒီးပှၤလဲၣ်. ပကဘၣ်အိၣ်ဒီးတၢ်ပာ်သးလၢအဂ့ၤ, ပကဘၣ်အိၣ်ဒီးတၢ်ပာ်သးလၢအဘၣ်, ဖဲလၢပကွၢ်ဆၢၣ်မဲာ်ဘၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်တူၢ်ဘၣ်ခီၣ်ဘၣ်အကတီၢ်ဝဲအံၤလီၤ. တၢ်တမ့ၢ်ဘၣ်ပှၤနီတဂၤဘၣ်. ပှၤအိၣ်လၢတၢ်လီၢ်အါပူၤအါတီၤန့ၣ်ဒီး ပဆၢကုၢ်အိၣ်ဘၣ်လၢပဒူပသဝီပတၢ်အိၣ်တၢ်ဆိးအလီၢ်လီၤ. နာ်က့န့ၣ်ဒီး တၢ်မၤသးခဲလၢာ်တၢ်ဂ့ၤလၢပဂီၢ်လီၤ. ပသ့ၣ်ညါတမံၤလၢပှၤအိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ်န့ၣ် ပဒိးန့ၢ်ဘၣ်တၢ်ဘံၣ်တၢ်ဘၢ, ပဒိးန့ၢ်ဘၣ်တၢ်ကဟုကယာ်, ပဒိးန့ၢ်ဘၣ်တၢ်အံးတၢ်ကွၢ်ပှၤ, လၢလၢပှဲၤပှဲၤန့ၣ် အဝဲဒၣ်မ့ၢ်ယွၤတၢ်ဆိၣ်ဂ့ၤတခီတၢၢ်လၢဘၣ်လၢပှၤလီၤ. တၢ်တၢတဘီ လၢဟီၣ်ခိၣ်အံၤ ပှၤလၢကပူၤဖျဲးဒီးဟီၣ်ခိၣ်တၢ်ကွၢ်ဆၢၣ်မဲာ် တၢ်တူၢ်ဘၣ်ခီၣ်ဘၣ်တအိၣ်ဝဲနီတဂၤဘၣ်. ပဝဲကညီကလုာ် မုၢ်မဆါတနံၤအံၤ ပလဲၤခီဖျိကွၢ်ဆၢၣ်မဲာ်ဘၣ်တၢ်, တၢ်ဒုးတၢ်ယၤ ပဘၣ်ဃ့ၢ်လၢချံမလီၢ်သးကျါ, တနီၤနီၤဒၣ်လဲာ်သးသမူကဘၣ်လီၤမၢ်ကွံာ်, တနီၤနီၤဒၣ်လဲာ်ဟံၣ်ဃီဘၣ်လီၤမုၢ်လီၤပှီၢ်ကွံာ်အိၣ်စ့ၢ်ကီးလီၤ. ဘၣ်မနုၤအဃိပဘၣ်လဲၤခီဖျိတၢ်သ့ၣ်တဖၣ်အံၤလဲၣ်. ဘၣ်မနုၤအဃိပဘၣ်လဲၤခီဖျိတၢ်သ့ၣ်တဖၣ်လဲၣ်. မိၢ်ပၢ်ဖံဖုတၢ်ကတိၤဒိအိၣ်ဝဲဒၣ်တဲဒၣ်ဒ်လဲၣ်န့ၣ်, မူခိၣ်လီၤပှီၢ်ဘၣ်လၢပှၤကိးဂၤဒဲးအဖီခိၣ်လီၤ. မူခိၣ်မ့ၢ်လီၤပှီၢ်န့ၣ် ဘၣ်လၢပှၤကိးဂၤဒဲးအဖီခိၣ်လီၤ. ဒီးတဲကဒီးဝဲဒၣ် ပှၤဖံးသံန့ၣ် ပဖံးသံစ့ၢ်ကီးလီၤ. ကစၢ်ခရံာ်ဒၣ်လဲာ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, တပူၤဖျဲးဒီးဟီၣ်ခိၣ်တၢ်တူၢ်ဘၣ်ခီၣ်ဘၣ် တၢ်သ့ၣ်တဖၣ်ဘၣ်. ထါသးဝဲအသီလၢမုၢ်ကီၢ်ပသးဝံၣ် 339 န့ၣ် တဲဘၣ်ပှၤလၢ ပှၤတူၢ်တၢ်ဖီၣ်ထဲယ့ၣ်ၡူးဧါ, ပှၤဂၤပူၤဖျဲးဒ်လဲၣ်. တၢ်ဖီၣ်လီၤဘၣ်ပှၤကိးဂၤ, တၢ်ဖီၣ်ယတူၢ်ဘၣ်ယဲ. အဝဲမ့ၢ်တၢ်မ့ၢ်တၢ်တီလၢပကဘၣ်တူၢ်လိာ်အီၤစ့ၢ်ကီးလီၤ ဒီပုၢ်ဝဲၢ်သ့ၣ်. တၢ်ခံဘီတဘီ, တၢ်ဂ့ၢ်အခၢအိၣ်ဝဲအဃိဒီး တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်ဟဲဝဲလီၤ. တၢ်ဂ့ၢ်အခၢအိၣ်ဝဲအဃိဒီး တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်ဟဲဝဲလီၤ. အကျိုးရှိလို့ အကြောင်းဖြစ်တာ. အဂ့ၢ်အခၢမ့ၢ်တအိၣ်န့ၣ် တၢ်ကဲထီၣ်လိၣ်ထီၣ်တသ့ဘၣ်. တၢ်မၤအသးလၢပထံပကီၢ်ဝဲအံၤ တၢ်မၤအသးအဃိသတးဒီး ပဝဲပဘၣ်ဟးဒံး. တၢ်မၤအသးအဃိပဘၣ်ဟးဒံး. တၢ်မ့ၢ်တကဲထီၣ်အသးန့ၣ် ဖးစရာအကြောင်းတအိၣ်နီၤ. မိၢ်ပၢ်ဖံဖုတၢ်ကတိၤလၢခံတခါတဲဒၣ်ဒ်လဲၣ်န့ၣ်, ကလံၤမ့ၢ်တဟဲန့ၣ် သ့ၣ်လၣ်တဟူးဝဲဘၣ်. ပထံၣ်လီဝဲဒ်ဒီးပနၢ်ဟူဘၣ်စ့ၢ်ကီးလီဖျးတၢ်သီၣ်လီၤ. မ့ၣ်အူလုၢ်ခုၣ်ထီၣ်မ့ၢ်လၢမ့ၣ်အူအိၣ်ဝဲအဃိလီၤ. ထိၣ်ဖိလံၣ်ဖိပှ့ၤသီၣ်ထီၣ် အဝဲပသ့ၣ်ညါလၢမုၢ်ကဆ့ၣ်ဝါထီၣ်လီၤ. အဃိဒီးတၢ်ဂ့ၢ်အခၢအိၣ်ဝဲအဃိဒီး တၢ်မၤအသးတဖၣ်ကဲထီၣ်ဝဲဒၣ်စ့ၢ်ကီးလီၤ ဒီပုၢ်ဝဲၢ်သ့ၣ်. လံာ်စီဆှံအိၣ်ဝဲဒီးတၢ်အုၣ်အသးအမ့ၢ်အတီလၢ တၢ်တူၢ်ဘၣ်ခီၣ်ဘၣ်န့ၣ် အိၣ်ထီၣ်ဝဲဒၣ်လၢတၢတဘီန့ၣ်န့ၣ် ပနီၢ်ကစၢ်တၢ်ဒဲးဘးအဃိ, ခံဘီတဘီန့ၣ်န့ၣ် လၢပှၤဂုၤပှၤဂၤတၢ်ဒဲးဘးအဃိ, သၢဘီတဘီန့ၣ်လၢမုၣ်ကီၤလံၢ်အတၢ်မၤကွၢ်ပှၤအဃိလီၤ. လွံၢ်ဘီတဘီန့ၣ်လၢကစၢ်ယွၤအဃိ, ပတဲလၢကစၢ်ယွၤအဃိန့ၣ် အဝဲအံၤလၢကစၢ်ယွၤအလၤကပီၤ ကိၣ်ဖျါဝဲဒၣ်အဃိလီၤ. ယဲၢ်ဘီတဘီန့ၣ် ဟီၣ်ခိၣ်လၢအဘၣ်ဆိၣ်ဝဲတဘ့ၣ်အံၤအဃိလီၤ. ဃုဘီတဘီန့ၣ် ဒီးလၢပမ့ၢ်ပှၤခရံာ်ဖိသ့ၣ်တဖၣ်အဃိလီၤ. အၤမိၣ်အဆၢဒိၣ် 3 အဆၢဖိ 5 လၢခံခါကျိာ်န့ၣ်တဲဒၣ်, ထူမ့ၢ်တဟဲထီၣ်အသးလၢဟီၣ်ခိၣ်အဖီခိၣ်ဘၣ်ဒီး ထိၣ်ကဘၣ်ထူစ့ၢ်ကီးဧါ. တၢ်လၢအဖီၣ်န့ၢ်ဝဲမ့ၢ်တအိၣ်ဘၣ်တၢ်နီတမံၤဘၣ်ဒီး ပျံၤသကိးကထုးသဖှံၣ်အသးစ့ၢ်ကီးဧါ. သၢဘီတဘီ, တဘၣ်ပျဲ တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်မၤနၢၤနၤတဂ့ၤ. တဘၣ်ပျဲတၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်မၤနၢၤတၢ်တဂ့ၤ. ပတဘၣ်ပျဲတၢ်သ့ၣ်တဖၣ်အံၤမၤနၢၤပှၤဘၣ်. ပတဘၣ်ခီၣ်ဆူပသးလၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤန့ၣ်ဘၣ်. ပမၤနၢၤအီၤသ့လၢကျဲ အိၣ်ဝဲဒၣ်အါမံၤအါကလုာ်စ့ၢ်ကီးလီၤ. ဒီပုၢ်ဝဲၢ်သ့ၣ်, လံာ်ရိမ့ၤအဆၢဒိၣ် 12 အဆၢဖိ 21 န့ၣ်တဲဒၣ်, သုတဒိးတၢ်မၤနၢၤသုလၢတၢ်အၢတၢ်သီတဂ့ၤ, မ့မ့ၢ်မၤနၢၤတၢ်အၢလၢတၢ်ဂ့ၤန့ၣ်တက့ၢ်. Winston Churchill အတၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဒၣ်ဒ်လဲၣ်န့ၣ်, တဘၣ်ဟ့ၣ်တၢ်အစုနီတဘျီတဂ့ၤ. ဒ်န့ၣ်အသိး သရၣ်ဖးဒိၣ် Norman Vincent Peale အဝဲတဲဒၣ်ဒ်လဲၣ်, ဆိကမိၣ်တၢ်ဃၣ်ကွံာ်နီတဘျီတဂ့ၤ. စီၤပီလူးတဲဒ်လီၤ ဒီပုၢ်ဝဲၢ်သ့ၣ်, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်ပကူးတဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသဒၣ်ဘၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး ပတၢ်ဟးဂီၤဘၣ်. 2 ကရံၣ်သူး အဆၢဒိၣ် 4 အဆၢဖိ 8, 9, တၢ်စံးဝဲဒၣ်တဘျီ Martin Luther အဝဲဘၣ်တၢ်ပာ်ဖျါဒီးအတၢ်ကမၣ် 95 ဘီလၢတၢ်ဘါယိၣ်သရိာ်အပူၤ, တၢ်ဘါခိၣ်နၢ်သ့ၣ်တဖၣ် အတၢ်ထံၣ်အီၤလၢပှၤအဲၣ်အိၣ်ဒီးတၢ်သရူးသရူးကနၣ်ကမၣ်တၢ်, ပှၤနာ်တၢ်သ့ၣ်တဖၣ် အတၢ်ထံၣ်အီၤဒၣ်လၢပှၤအဲၣ်အိၣ်ဒီးသးအၢဒိၣ်ဘၢအီၤ, အိၣ်ဒီးတၢ်သရူးသရူးကနၣ်ကမၣ်တၢ်, အဝဲစံးပျဲး, အဝဲဘၣ်ကွၢ်ဆၢၣ်မဲာ်ဒီးတၢ်တူၢ်ဘၣ်ခီၣ်ဘၣ်, တုၤဒၣ်လဲာ်အသးဟးဂီၤဝဲ. ဘၣ်တနံၤန့ၣ် အဝဲအိၣ်လၢဒၢးပူၤဒီးဖးလံာ်ဆၢကတီၢ်န့ၣ် အမါက့ၤဆူအအိၣ်, အမါအိၣ်ဒီးတၢ်ကူတၢ်ကၤလၢပှၤလဲၤလၢပှၤသံအဟံၣ်အကူအကၤလီၤ. ဖၢဃာ်အခိၣ်လၢတၢ်ကံးညာ်အသူ, ဒီးအဝဲတဲဒၣ်အမါလၢ နလဲၤလၢတၢ်သံအဟံၣ်မတၤသံလဲၣ်. အမါတဲဆၢအီၤ, ကစၢ်ယွၤလၢအမူဝဲတဂၤသံလံ. ဘျီတဲက့ၤအမါ, နကတိၤတၢ်ဒ်လဲၣ်စ့ၢ်လဲၣ်. ကစၢ်ယွၤလၢအမူဝဲအိၣ်ဝဲတဂၤန့ၣ် တၢ်ကသံဒ်လဲၣ်. မ့ၢ်ကစၢ်လၢအစိၤစိၤအဃၣ်ဃၣ်, မ့ၢ်မူဝဲလီၤထူလီၤယိာ် နတသ့ၣ်ညါဘၣ်ဧါ. အမါတဲဒၣ်တီတဘၣ်လၢ ခဲအံၤတဘျီနမၤနသးဒ်ပှၤတၢ်မုၢ်လၢ်လၢာ်ကွံာ်, နမၤနသးဒ်ကစၢ်ယွၤသံလီၤ. တဘျီဃီန့ၣ် ခီဖျိလၢအဝဲနၢ်ဟူဘၣ်အမါတၢ်ကတိၤတထံၣ်ဃီန့ၣ်ဒီး အဝဲဂဲၤဆၢထၢၣ်, ဒီးလဲၤက့ၤဖံးမါ, ပှဲၤက့ၤဒီးတၢ်သးခု, အိၣ်က့ၤဒီးတၢ်မုၢ်လၢ်လၢအသီလီၤ. ဒီပုၢ်ဝဲၢ်လၢတၢ်အဲၣ်သ့ၣ်သုဧၢ, လၢပတၢ်လဲၤခီဖျိအပူၤဒၣ်လဲာ်န့ၣ်ဒီး တၢ်ကီတၢ်ခဲတၢ်ကွၢ်ဆၢၣ်မဲာ်, တၢ်တူၢ်ဘၣ်ခီၣ်ဘၣ်ကအိၣ်အါမံၤအါမံၤအါကလုာ်လီၤ. အဃိန့ၣ်ဒီး ပမုၢ်တၢ်လၢ်လၢကစၢ်ခရံာ်အအိၣ်သ့လၢလၢပှဲၤပှဲၤအဃိဒီး ပပျံၤတၢ်ဘၣ်ယိၣ်တၢ်အလီၢ်တအိၣ်ဘၣ်. တၢ်လွံၢ်ဘီတဘီ, တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်န့ၣ် တဘျီဘျီဒ်အိၣ်ထီၣ်တၢ်လၢအဂ့ၤသ့ဝဲစ့ၢ်ကီးလီၤ. တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်န့ၣ် တဘျီဘျီဒ်အိၣ်ထီၣ်တၢ်အဂ့ၤသ့ဝဲစ့ၢ်ကီးန့ၣ်လီၤ. တၢ်စံးဝဲဒၣ်လၢစီၤပၤတဂၤအိၣ်ဒီးအခ့အပှၤ, အခ့အပှၤလၢအမ့ၢ်အခ့အပှၤကုၢ်လိာ်တၢ်တဂၤ, အဝဲထံၣ်တၢ်ကပီၤတၢ်ဂ့ၤထီဘိလၢအခ့အပှၤန့ၣ်, ဒီးဘၣ်တနံၤန့ၣ်န့ၣ် စီၤပၤန့ၣ်န့ၣ် အစုမုၣ်ဖိတဘိအပူၤလီၤထီၣ်, ဒီးကိးဝဲဒၣ်အခ့အပှၤ ပှၤကုၢ်လိာ်တၢ်ဝဲန့ၣ်, ယပှၤကုၢ်လိာ်တၢ်ဧၢ, ယစုမုၣ်တဘိအံၤဘၣ်မနုၤအဃိအပူၤလီၤထီၣ်လဲၣ်. အပှၤန့ၣ်တဲဒၣ် ကစၢ်စီၤပၤဧၢ, နစုပူၤလီၤထီၣ်ဝဲအံၤန့ၣ် တၢ်မၤအသးလၢတၢ်ဂ့ၤအဂီၢ်လီၤ. ကောင်းဖို့အတွက် ဖြစ်လာတာပါ. ဒီးတဘၣ်ဒီးအစုဝဲန့ၣ်တဘျါက့ၤအမဲာ်ညါန့ၣ် အစုမုၣ်ဝဲန့ၣ်ဘၣ်ဒီၣ်တဲာ်ဝဲဒၣ်, ကိးကဒီးပှၤကုၢ်လိာ်တၢ်လီၤ. ယပှၤကုၢ်လိာ်တၢ်ဧၢ, နတဲလၢယစုမုၣ်ဝဲအံၤ မၤသးခဲလၢာ်လၢတၢ်ဂ့ၤအဂီၢ် ကဘျါက့ၤဒီးကဲထီၣ်သးဒ်လဲၣ်, ခဲအံၤဘၣ်ဒီၣ်တဲာ်ကွံာ်လံ. ကစၢ်စီၤပၤဧၢ, တၢ်မၤအသးခဲလၢာ်တၢ်ဂ့ၤလၢအဂီၢ်လီၤ. သးဖျိးတၢ်တဘျီဃီ ကိးအခ့အပှၤဂုၤအဂၤသ့ၣ်တဖၣ် တဲ သုသးက့ၤဖီၣ်ပှၤဝဲအံၤ, က့ၤဒၢဃာ်ဘီ. လၢခံတသီ စီၤပၤကိးဒီးအခ့အပှၤဒီး လဲၤဆူပှၢ်လၢ်ကျါဒီးလဲၤဃုခးအီၣ်တၢ်လီၤ. လဲၤတုၤဆူပှၢ်လၢ်ကျါဆၢကတီၢ်န့ၣ်န့ၣ် ခီဖျိလၢအမဲာ်ကမၣ်ကျဲ ဟဲက့ၤဝဲတဘၣ်လၢၤ. ဘျီလဲၤတိလိာ်သးဒီးပှၤရၢဖိသ့ၣ်တဖၣ်, တၢ်လၢပှၤရၢဖိသ့ၣ်တဖၣ်န့ၣ် အါတက့ၢ် မ့ၢ်ဖီၣ်န့ၢ်ညီန့ၣ် ပှၤကဟဲက့ၤန့ၣ်ကျဲတအိၣ်, ပှၤကဟဲက့ၤန့ၣ်ကျဲတအိၣ်. ဒီးအဝဲပှၤဖီၣ်န့ၢ်အီၤဖဲန့ၣ်ဒီး ပှၤက့ၤမူအီၤလၢပှၤကလုၢ်ထီၣ်ပာ်ထီၣ်အဂီၢ်လီၤ. တချုးလၢပှၤလုၢ်ထီၣ်ပာ်ထီၣ်အဆၢကတီၢ်န့ၣ်န့ၣ် ပှၤသမံသမိးအီၤဒီတဂၤညါန့ၣ်န့ၣ် ပှၤထံၣ်အီၤလၢအစုမုၣ်ဖိတဘိန့ၣ်တဲာ်ဝဲဒၣ်, အအံၤဂၤတပြည့်စုံ, အအံၤဂၤတလၢပှဲၤ. ဘျီဖဲန့ၣ်န့ၣ် ပှၤတမၤသံလၢၤ ပှၤပျဲလီၤ. စီၤပၤဟဲက့ၤတုၤလၢနီၢ်ပူၤသးခုပသံဝဲလီၤ. သးခုပသံဝဲလီၤ မ့ၢ်ပှၤလဲၤကိးဒၣ်အပှၤကလုာ်တၢ်, ပှၤလဲၤကိးအပှၤကလုာ်တၢ်ဘျီတဲဒၣ်, ယပှၤကလုာ်တၢ်ဧၢ, ယစံးဘျုးနၤဒိၣ်မးလီၤ. ဒ်နတဲအသိးလီၤ တၢ်မၤအသးတၢ်ဂ့ၤလၢယဂီၢ်လီၤ. အပှၤန့ၣ်တဲဒၣ်ကစၢ်စီၤပၤဧၢ, ယဲစ့ၢ်ကီးယစံးဘျုးနၤ, တၢ်မၤအသးတၢ်ဂ့ၤလၢယဂီၢ်လီၤ. ညီနုၢ်န့ၣ်ယပိာ်နခံ, ခဲအံၤန့ၣ်မ့ၢ်လၢနဒၢဃာ်ယၤအဃိသတး ယပူၤဖျဲးလၢတၢ်မၤသံယၤ. ဒီပုၢ်ဝဲၢ်လၢတၢ်အဲၣ်သ့ၣ်သုဧၢ, ပကွၢ်က့ၤလံာ်ရိမ့ၤအဆၢဒိၣ် 8 အဆၢဖိ 28 န့ၣ်တဲဒၣ်ဒ်လဲၣ်န့ၣ်, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသးလၢတၢ်ဂ့ၢ်အဂ့ၢ်လၢအဂီၢ်လီၤ. တၢ်ဂ့ၢ်ဖိတခါအံၤ ဒုးသ့ၣ်နီၣ်ထီၣ်က့ၤပှၤ လၢစီၤယိၤသးအတၢ်အိၣ်မူအတၢ်လဲၤခီဖျိ, စီၤယိၤသးဖဲအသးအိၣ်ဝဲဒၣ် 17 နံၣ်န့ၣ် အဒီပုၢ်ဝဲၢ်သ့ၣ်တဖၣ်ဆီလီၤကွံာ်လၢစ့ 20 ဆူပှၤမံၤဒံယၤပှၤကၤတၢ်ဖိသ့ၣ်တဖၣ်အစုပူၤ, အဝဲဘၣ်တၢ်က့ၤစိာ်အီၤဆူကီၢ်အဲၤကူပတူး လၢ 13 နံၣ်အတီၢ်ပူၤဒီး ဘၣ်လဲၤခီဖျိတၢ်အိၣ်မူဒ်ဝဲဒၣ်ကုၢ်တဂၤအသိးလီၤ. ဘၣ်တၢ်လ့ပစီအီၤလၢ အကစၢ်မုၢ် လၢပှၤသးစၢ်အတၢ်သးကွံ, သနာ်က့န့ၣ် အဝဲဟးဆှဲးကွံာ်တၢ်သ့ၣ်တဖၣ်အံၤ, တုၤဒၣ်လဲာ်လၢဘၣ်လီၤဘၣ်လၢဃိာ်ပူၤ ဒီးဘၣ်တၢ်စၢဃာ်အီၤ, တၢ်လဲၤခီဖျိတၢ်ကွၢ်ဆၢၣ်မဲာ်နးဒိၣ်မးလီၤ. ဘၣ်ဆၣ်ဒီးတၢ်ခဲလၢာ်မၤယွၤအသးလၢတၢ်ဂ့ၢ်အဂ့ၢ်လၢစီၤယိၤသးအဂီၢ်လီၤ. ဖဲအသးအိၣ် 30 နံၣ်န့ၣ်န့ၣ် အဝဲကဲထီၣ်က့ၤဒၣ်ပှၤပၢတၢ်ခံဂၤတဂၤလၢ ကီၢ်အဲၤကူပတူးအပူၤစ့ၢ်ကီးန့ၣ်လီၤ. တၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဒၣ်ဒ်လဲၣ်န့ၣ်, ကစၢ်ယွၤန့ၣ်တမၤကမၣ်တၢ်နီတဘျီလၢအတၢ်ဆှၢပှၤအပူၤဘၣ်. ကစၢ်ယွၤန့ၣ်တမၤကမၣ်တၢ်နီတဘျီလၢအတၢ်ဆှၢပှၤအပူၤဘၣ်. တမံၤညါန့ၣ်န့ၣ် ဒီပုၢ်ဝဲၢ်သ့ၣ်ဧၢ, ပကဘၣ်သ့ထံၣ်တၢ်အဂ့ၤ, တၢ်လၢအကပိာ်တကပၤ, လၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်အပူၤအံၤလီၤ. ထါစံးထီၣ်ပတြၢၤ 30 အဆၢဖိ 5 န့ၣ်တဲဒၣ်, မဲာ်ထံမဲာ်နိကအိၣ်ကဆိးတနၤ, မ့မ့ၢ်လၢမုၢ်ဆ့ၣ်ထီၣ်န့ၣ် တၢ်သူၣ်ဖှံသးညီအိၣ်ထီၣ်ဝဲလီၤ. ပမိၢ်ပပၢ်တၢ်ကတိၤဒိ တဲဒၣ်ဒ်လဲၣ်န့ၣ်, ဒ်ထံဒုတမၤနၢၤထံဆှံအသိးန့ၣ်, တၢ်အၢတမၤနၢၤတၢ်အဂ့ၤဘၣ်. Winston Churchill အတၢ်ကတိၤဒိအဂၤတဘီတဲဒၣ်ဒ်လဲၣ်န့ၣ်, ခဲမုၢ်ဆ့ၣ်န့ၣ် ကဂ့ၤဒိၣ်ထီၣ်ဒီးတၢ်မၤနၢၤလၢခံကတၢၢ်ကမ့ၢ်ပတၢ်လီၤ. ခဲမုၢ်ဆ့ၣ်န့ၣ် ကဂ့ၤဒိၣ်ထီၣ်ဒီးတၢ်မၤနၢၤလၢခံကတၢၢ်ကမ့ၢ်ပတၢ်လီၤ. ဝံယံးရမံယၤ အဆၢဒိၣ် 29 အဆၢဖိ 11, အဂ့ၢ်ဒ်အံၤ, ယသ့ၣ်ညါလၢတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. တၢ်ကွဲးတတီၤပာ်ဖျါထီၣ်ဝဲဒၣ် တဲဒၣ်ဒ်လဲၣ်န့ၣ်, တၢ်လၢပတၢ်ဟဲဝံန့ၣ်န့ၣ် တအိၣ်လၢပနီၢ်ကစၢ်ဒၣ်ဝဲပစုပူၤဘၣ်. မ့ၢ်လၢကစၢ်ယွၤဖီၣ်ဃာ်တၢ်ကိးမံၤဒဲးလၢအစု, လၢအမၤတၢ်သ့လၢလၢပှဲၤပှဲၤအဃိဒီး, ပနာ်န့ၢ်အဝဲအတၢ်ကူၣ်ဒီးအတၢ်ရဲၣ်တၢ်ကျဲၤတဖၣ်သ့ဝဲလီၤ. ယဲၢ်ဘီတဘီ, တူၢ်လိာ်တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်ဒီး ဃုကျဲလၢတၢ်ယါဘျါအဂီၢ်တက့ၢ်. တူၢ်လိာ်တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်ဒီး ဃုကျဲလၢတၢ်ယါဘျါအဂီၢ်န့ၣ်တက့ၢ်. တုၤမ့ၢ်တၢ်သ့ၣ်တဖၣ်အံၤဟဲတုၤအိၣ်နၤလံန့ၣ် အဝဲနဟးပူၤတသ့လၢၤဘၣ်. နဟးပူၤတသ့လၢၤဘၣ်. အိၣ်ဒၣ်လၢနကဘၣ်တူၢ်လိာ် နကဘၣ်လဲၤခီဖျိလီၤ. ကစၢ်ခရံာ်တဲဒၣ်, မ့ၢ်မတၤလၢသုကျါလၢအဘၣ်ယိၣ်တၢ်အဃိဒီး ထံထီထီၣ်အယိာ်အပျၢ်သ့တဂၤလဲၣ်. မးသဲအဆၢဒိၣ် 6 အဆၢဖိ 27, အဝဲမ့ၢ်လၢအဝဲသ့ၣ်ညါတၢ်အံၤအဃိဒီး, လၢအတၢ်ထုကဖၣ်တတီၤန့ၣ်န့ၣ် စံးဝဲဒၣ်လၢ, ဒ်သိးနကဟ့ၣ်ထီၣ်ကွံာ်အီၤလၢဟီၣ်ခိၣ်န့ၣ် ယတဃ့ဘၣ်. မ့ၢ်လၢနကအံးက့ၤကွၢ်က့ၤအီၤ, ဒ်သိးတၢ်အၢတၢ်သီသုတဘၣ်အီၣ်တဂ့ၤန့ၣ်လီၤ. ယိၤဟၣ်အဆၢဒိၣ် 17 အဆၢဖိ 15. ပမိၢ်ပပၢ်စံးဝဲဒၣ်, ပတဘၣ်ဆူတိမၤတၢ်ဘၣ်. ပတဘၣ်ဆူတိမၤတၢ်ဘၣ်. မ့မ့ၢ်တခီ ပကဘၣ်ဃုကျဲလၢ ပတူၢ်လိာ်တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်အံၤကသ့ဝဲအဂီၢ်န့ၣ်လီၤ. ဒီပုၢ်ဝဲၢ်လၢတၢ်သ့ၣ်ဒုဧၢ, ကလံၤမုၢ်ဒိၣ်အူဝဲဝံၤအလီၢ်ခံန့ၣ်ဒီး, အဝဲအံၤကလံၤဖိကသူကသွံကဖီကဖီဖိန့ၣ် အူထီၣ်ဝဲဒၣ်ထီဘိန့ၣ်လီၤ. တမ့ၢ်လၢကလံၤမုၢ်ဆူၣ် ကအူဝဲထီဘိဘၣ် ဒီပုၢ်ဝဲၢ်သ့ၣ်ဧၢ. စံၣ်တဲၤတဲလီၤတၢ်အဆၢဒိၣ် 7 အဆၢဖိ 14, လၢတၢ်ဘီၣ်ထီၣ်ညီထီၣ်အမုၢ်တနံၤန့ၣ် သးခုတက့ၢ်. လၢတၢ်အၢအမုၢ်တနံၤန့ၣ် ကွၢ်ဆိကမိၣ်တၢ်တက့ၢ်. ဒီးယွၤပာ်တမံၤဒီးတမံၤသဃၢလီၤအသး ဒ်သိးပှၤကညီသုတထံၣ်န့ၢ်တၢ်လၢအဟဲလၢအလီၢ်ခံနီတမံၤတဂ့ၤလီၤ. တၢ်လၢပဝဲ ပှၤကူပှၤကညီပဝဲနၤယၤသ့ၣ်တဖၣ်, ပတၢ်ကီတၢ်ခဲအကဆံးကတၢၢ်ဖိတမံၤဒၣ်လဲာ်န့ၣ်န့ၣ် အဝဲတပူၤဝဲဒၣ်ဒီးလၢယွၤအတၢ်အံးက့ၤကွၢ်က့ၤပှၤ, ယွၤအတၢ်မၤစၢၤပှၤဘၣ်. ကစၢ်ခရံာ်တဲဝဲဒၣ်ဖဲမးသဲအဆၢဒိၣ် 10 အဆၢဖိ 30 န့ၣ်, ဒီးသုခိၣ်သုအဘိဒၣ်လဲာ်ဘၣ်တၢ်ဂ့ၢ်အီၤခဲလၢာ်လီၤ. ဒီးသုခိၣ်သုအဘိဒၣ်လဲာ်ဘၣ်တၢ်ဂ့ၢ်အီၤခဲလၢာ်လီၤ. လံာ်ထါစံးထီၣ်ပတြၢၤ 16 အဆၢဖိ 4, ပှၤလၢအမၤချ့ချ့လၢတၢ်ဂၤအဂီၢ်န့ၣ် အတၢ်နးတၢ်ဖှီၣ်အါဝဲလီၤ. လံာ်ထါစံးထီၣ်ပတြၢၤ 20 အဆၢဖိ 7, ပှၤတနီၤနီၤသန့ၤအသးလၢလ့ၣ်ကဟၣ်တဖၣ်, ဒီးပှၤတနီၤနီၤလၢကသံၣ်တဖၣ်လီၤ. မ့မ့ၢ်ပဝဲဒၣ်အံၤ ပကသ့ၣ်နီၣ်ထီၣ်က့ၤယွၤပကစၢ်အမံၤလီၤ. လံာ်ထါစံးထီၣ်ပတြၢၤ 118 အဆၢဖိ 6, အဆၢဖိ 9, အဆၢဖိ 8, 9, အဆၢဖိ 13, အဆၢဖိ 17 န့ၣ် တဲဒၣ်ဒ်လဲၣ်န့ၣ်, ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. နဆီၣ်လီၤယၤနးမး, ဒ်သိးယကလီၤဃံၤဘၣ်ဆၣ်ဒီးယွၤမၤစၢၤယၤလီၤ. ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. တၢ်ကတိၤလၢခံ, သရၣ်ဖးဒိၣ် D.L. Moody အဝဲစံးဝဲဒ်လဲၣ်န့ၣ်, တၢ်သကဲးပဝးလၢအအိၣ်ဒီးပှၤနီၢ်နီၢ်န့ၣ် အိၣ်ဖျါထီၣ်ဝဲဒၣ်ဖဲတၢ်ခံးကတၢၢ်အကတီၢ်လၢအမ့ၢ် တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်အဆၢကတီၢ်လီၤ. တၢ်သကဲးပဝးလၢအအိၣ်ဒီးပှၤနီၢ်နီၢ်န့ၣ် အိၣ်ဖျါထီၣ်ဝဲဒၣ်ဖဲတၢ်ခံးကတၢၢ်အကတီၢ် လၢအမ့ၢ်တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်အဆၢကတီၢ်လီၤ. တၢ်သကဲးပဝးလၢအကဟဲအိၣ်ဖျါထီၣ်န့ၣ် ဘၣ်သ့ၣ်သ့ၣ် ကမ့ၢ်တၢ်အၢ မ့တမ့ၢ်ကမ့ၢ်တၢ်ဂ့ၤလီၤ. ဘၣ်ဆၣ်ဒီးဒီပုၢ်ဝဲၢ်လၢတၢ်အဲၣ်သ့ၣ်သုဧၢ, လၢပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်, မ်ကမ့ၢ်ဒၣ်ဝဲတၢ်ဂ့ၤန့ၣ်တက့ၢ်. ဖံလံးပံးအဆၢဒိၣ် 1 အဆၢဖိ 29, အဂ့ၢ်ဒ်အံၤ, တၢ်ဟ့ၣ်သုလၢခရံာ်အဂီၢ်ထဲလၢသုကစူၢ်က့ၤနာ်က့ၤအီၤတမ့ၢ်ဘၣ်. မ့ၢ်လၢသုကဘၣ်တၢ်နးတၢ်ဖှီၣ်လၢအဂီၢ်စ့ၢ်ကီးလီၤ. ယိၤဟၣ်အဆၢဒိၣ် 16 အဆၢဖိ 33, ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. မ်ယွၤဆိၣ်ဂ့ၤက့ၤပှၤကိးဂၤ ဒီးဟ့ၣ်ပှၤလၢတၢ်မၤနၢၤန့ၣ်တက့ၢ်. တၢ်ဘျုး ပစံးဘျုးက့ၤပသရၣ်ဃူကီၢ်